ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲ ကဲဒိးတဲဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ PDF လၢ PDF လၢ ပကိတဲ ထီၣ်န့ၢ်ဝဲဒၣ်ပယီၤတၢ်လီၢ်တတီၤန့ၣ်လီၤ. တၢတခါ ခံခါတခါန့ၣ် အဝဲမိၢ်ပံၤသ့ၣ်ပၣ်တံၣ်အပှၤ ဒီးမိၢ်ကီၢ်စဲၣ် ပကတဲလၢအတံၢ်ဒံၣ်ထ့ထဲ အတံၢ်ဒံၣ်ထ့ထဲမး ပှၤလၢအထီဒါဝဲဒၣ်မီၤစိရိၤ လဲၤခးစ့ၢ်ကီးပယီၤတၢ်လီၢ်တတီၤ ဒီးဆူညါတခါန့ၣ် အဝဲ KIA ခးဘၣ်ဒိဝဲကဘီယူၤ တဘ့ၣ်န့ၣ် ဟးထီၣ်ဝဲတန့ၢ်ဒံးဘၣ် တၢ်ဂ့ၢ်တၢ်ကျိၤ ဒီးဆူညါတခါန့ၣ် အဝဲ ကဲဒိးတဲကဘီယူၤသ့ၣ်တဖၣ်အလုၢ်အပှ့ၤ လၢယဃုသ့ၣ်ညါအီၤဒီး ယကတဲ တနီၤနီၤဒ်ကလူၤဒီး တနီၤနီၤဒ်တလူၤဘၣ် ဒ်ကအိၣ်ဝဲ နခီပညီန့ၣ် ပှၤခးလီၤတ့ၢ်ဒၣ်စးအီၤလၢခိၣ်န့ၣ် ပှၤခးလီၤတ့ၢ်ဒၣ်ခွံဘ့ၣ်လံ လၢပှၤထံၣ်န့ၣ်လၢယိမံၤသၣ်ကၢ်လီၤ မ့ၢ်ဘၣ်ဒိဘၣ်ထံးဒ်ပှၤတတဲဒံးဘၣ် ဒီး အဝဲန့ၣ်တၢ်မၤလၤကပီၤဝဲဒၣ် သုးက့နွံအပှၤ လၢ ထီၣ်န့ၢ်တၢ်လီၢ်တၢ်ကျဲမဟါကိၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတဖၣ်လၢတနံၤညါအံၤ တဂီၤညါအံၤ တဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢ ခေတ်သစ် Media အပူၤ ဒီးအဝဲ ပကတဲ People's Spring စ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. အဝဲဖဲပကိတဲ ပကိတဲ တၢ်န့ၣ် ပကိတဲအလဲၣ်မ့ၢ်နီၤ ဖဲပကိရိမးအပူၤန့ၣ်န့ၣ် ပယီၤအသုး လၢအအိၣ်သူၣ်လီၤသးလၢ စ့ၣ်ကိတၢ်ဝးတၢၢ် စ့ၣ်ကိတၢ်ဝးတၢၢ်ဖဲပံၣ်ခယဲၢ်န့ၣ် အဝဲ PDF သ့ၣ်တဖၣ် လဲၤထီၣ်ဝဲဒၣ်ခီဖျိလၢတၢ်ပ့ဃာ်ဝဲဒၣ်အကျိၤအကျဲ အဃိသတးန့ၣ်ဒီး အဝဲပတဲလၢ ပှၤပ့ဃာ်အီၤ တုၤလၢပှၤပ့ဃာ်အီၤဒီးယံာ်ထီၣ်ယံာ်ထီၣ်ဒီး အဝဲန့ၣ်ပှၤထီၣ်တဖိတၢ်လီၢ် ဒီး PDF လၢအဝဲန့ၣ် ပံၣ်ခယဲၢ် သးယၤဝံၤဒံၣ်ခယဲၢ်ဟီနီၤ အဝဲန့ၣ်ပှၤဘၣ်မူဘၣ်ဒါတဂၤန့ၣ် တဲဝဲဒၣ်လၢ ဖဲလၢပှၤထီၣ်ဝဲဒၣ်ဆၢကတီၢ်န့ၣ် ပယီၤန့ၣ်ကအိၣ်ဝဲဒၣ်ဖဲပှၤ 30 လီၤ. နထီၣ်ဝဲဒီးသံတနီၤစ့ၢ်ကီး တစံၣ်ဖျိဝဲဒၣ်တနီၤလီၤ. ဒီးတၢ်လီၢ်တၢ်ကျဲန့ၣ် အဝဲထီၣ်န့ၢ်ဝဲဒၣ်တၢ်ဝးကိန့ၣ်ဝံၤဂ့ၤဂ့ၤ ဒီးမၤဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးမ့မ့ၢ်ပယီၤလၢအဃ့ၢ်ဖျိသ့ၣ်တဖၣ်န့ၣ် က့ၤစံၣ်ဝဲဒၣ်ဆူ ပကတဲလၢ ပံၣ်အဝ့ၢ်ပူၤ ဒီးဖဲလၢအက့ၤစံၣ်ဝဲဒၣ်လၢပံၣ်အဝ့ၢ်ပူၤအဆၢကတီၢ်န့ၣ် အဝဲပကတဲလၢ ဖဲလၢအက့ၤစံၣ်လၢပံၣ်အဝ့ၢ်ပူၤသ့ၣ်တဖၣ်အဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် သ့ၣ်ညါတၢ်လီၤ. ခီဖျိလၢအပှၤသ့ၣ်တဖၣ်တဒိကနၣ်တၢ်ကလုၢ်လၢထး တန့ၢ်ဘၣ်ဝဲဒၣ်တၢ်ကလုၢ်လၢကဘၣ်ပျဲကွံာ်ဝဲဒၣ်အဃိသတးန့ၣ်န့ၣ် အဝဲတၢ်စံးဝဲဒၣ်လၢအဝဲသ့ၣ်တဖၣ်န့ၣ် ပှၤဖီၣ်န့ၢ်အီၤ ပကတဲလၢ အဝဲက့ၤဝဲဒၣ်ဒီးအဝဲန့ၣ်န့ၣ် ပှၤလၢက့ၤသ့ၣ်တဖၣ်န့ၣ် အဝဲဘၣ်တၢ်ဆှၢအီၤဆူ ရၢၢ်ခၢၣ်တၢ်ဒုးတပၤန့ၣ်လီၤန့ၣ် အဝဲ PDF အပှၤဘၣ်မူဘၣ်ဒါတဂၤတဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. ဘၣ်ဆၣ်ဒီး လၢထီၣ်န့ၢ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲပကတဲကရၢကရိအသးလၢပကတဲကထိဝဲဒၣ်သုးကျိၤအဂီၢ်န့ၣ် ကတဲာ်ကတီၤထီၣ်အသးဒီး အသုးကျိၤန့ၣ်ဟဲတဘိ ဟဲဝဲဒၣ်န့ၣ် ပှၤကအိၣ်ဝဲဒၣ်ဖဲပှၤ 70 ဒီးဖဲလၢအဟဲအဆၢကတီၢ်န့ၣ် PDF သ့ၣ်တဖၣ်ခိးလီၤခိၣ်ဂ့ၤဂ့ၤ ဒီးတၢ်ဒုးကဲထီၣ်ဝဲဒၣ်ဖဲန့ၣ် ဒီးပတဲလၢအဝဲန့ၣ်သံဝဲဒၣ် ပှၤ ဘၣ်ဒိဘၣ်ထံးဒီးသံဝဲဒၣ်န့ၣ် တဲဝဲဒၣ်သံဝဲဒၣ်သၢဂၤလွံၢ်ဂၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲလၢ ပယီၤတကိးကိးပယီၤဖီၣ်လိာ်က့ၤအသး ပယီၤတကိးကိးပယီၤဖီၣ်လိာ်က့ၤအသး အဝဲတၢ်ဂ့ၢ်တၢ်ကျိၤန့ၣ် ဖဲလဲၣ်န့ၣ် အဝဲန့ၣ်ခီန့ၣ်န့ၣ် လၢမဲာ်ထံလာ်တခီပၤ ပယီၤအသုးအိၣ်ဒီးဖၠူၣ်စီထံတဂၤ, ဖၠူၣ်စီထံတဂၤန့ၣ် အဝဲန့ၣ်န့ၣ်စးထီၣ်လၢ အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအကဲဝဲဒၣ်မၤဘၣ်သးအစိယီၣ်, ဒီးအဝဲန့ၣ်န့ၣ်မ့ၢ်ပှၤလၢထီဘိန့ၣ် အဝဲန့ၣ်န့ၣ် စးထီၣ်လၢပှၤမၤဝဲဒၣ်ခိၣ် ခီပညီ ကီၢ်ပယီၤထီၣ်သ့တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲမ့ၢ်ပှၤတဂၤလၢအဝဲန့ၣ်န့ၣ် ထီဘိန့ၣ် ဆှၢန့ၢ်ဝဲဒၣ်မီၤစိရိၤအတၢ်ကစီၣ်, ဒီးထီဘိန့ၣ် ဆှၢန့ၢ်ဝဲဒၣ်မီၤစိရိၤအတၢ်ကစီၣ်, ဒီးအဝဲန့ၣ်န့ၣ် ပကတဲလၢဟးညံစါညံပါဝဲဒၣ်ထံဖိကီၢ်ဖိ, ညံစဲဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးအဝဲန့ၣ်န့ၣ် ခဲအံၤန့ၣ် ခီဖျိလၢအမၤတၢ်ဒ်န့ၣ်အဃိသတးန့ၣ် ပယီၤအသုးသ့ၣ်တဖၣ် ဟ့ၣ်လီၤအီၤအလီၢ်အလၤလၢအမ့ၢ်ဝဲဒၣ် ဖၠူၣ်စီထံကီၢ်ဆီန့ၣ်လီၤ. ဘၣ်ဆၣ်ဒီးဖဲပူၤကွံာ်တသီခံသီမးကိၣ်န့ၣ် အဝဲခီပညီန့ၣ် ဘၣ်ဃးလၢတၢ်ထၢအါထီၣ်သုးသံၣ်သ့ၣ်တဖၣ်န့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢ ခီပညီန့ၣ် ပှၤတဂၤန့ၣ် အမ့ၢ်ဘၣ်သုးလံ, မ့ၢ်ဘၣ်သုးန့ၣ် အဝဲ ဃ့ဝဲဒၣ်က့ၤ, တဂၤနၤကလီၤ 50 ဧါ ကလီၤ 70 ဧါ, ဘီန့ၣ်ဝံၤဘျီန့ၣ် အဝဲပှၤမ့ၢ်ဟ့ၣ်အီၤစ့ဝံၤဘျီန့ၣ် ဟဲခိၣ်ဖီၣ်က့ၤ ပှၤသူၣ်ဘီၣ်သးစၢ်လၢမုၢ်နၤခီသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် ဘၣ်တၢ်ပာ်လီၤလၢ ဂ့ၢ်မူ န့ၣ်လီၤ. ဖဲအဝဲန့ၣ်န့ၣ် တၢ်လီၢ်လၢအမ့ၢ်ဝဲဒၣ် ပကတဲလၢမ့ၢ်ထံလာ်ဖဲန့ၣ်, ဒီးဖဲန့ၣ်န့ၣ် အဆၢကတီၢ်န့ၣ် ပံအိလွံၢ်မ့ၢ်ထံလာ်ဖဲန့ၣ်, ဒီးအဝဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ပယီၤအသုးခိၣ်လၢအမ့ၢ်ဝဲဒၣ် ဖျိဝ့ၢ်စိဧါ ကိးဝဲ ဖျိဝ့ၢ်ဧါ, တဂၤန့ၣ်လဲၤထီၣ်ဝဲဒၣ် ခီပညီဘိၣ်မူ မ့ၢ်သုးရ့ၣ်ခိၣ် အပတီၢ်န့ၣ်, ဒီးဖဲလၢအလဲၤဝဲအဆၢကတီၢ်န့ၣ် ခီပညီန့ၣ် ပကတဲလၢဖျိစီထံကီၢ်ဆီတဂၤန့ၣ် ဟံးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တ့ၢ်တ့ၢ်ဖျုဖျုလီၤ. ကယဲၢ်မ့ၢ်ပှၤလၢအလဲၤဖဲန့ၣ်ခဲလၢာ်န့ၣ် ကဘၣ်ဘ့ၣ်လီၤဃာ်ဝဲဒၣ် ပကတဲလဲၣ်န့ၣ် ကဘၣ်ဘ့ၣ်လီၤဃာ်ဝဲဒၣ် ပကတဲ ကဘၣ်ဘ့ၣ်လီၤဃာ်ဝဲဒၣ်ကါမးလီၤ. နာ်က့န့ၣ် ဖဲန့ၣ်အဆၢကတီၢ်န့ၣ် အဝဲပယီၤသုးခိၣ်ဂီၤဒီး တၢ်ပယီၤသုးခိၣ်ယါမ့ၢ်ဒုးသ့ၣ်ညါလီၤန့ၣ် အဝဲသ့ၣ်ပာ်လုၢ်ပာ်ပှ့ၤပာ်လုၢ်ပာ်ကဲလိာ်အသးဒီး လဲၤဝဲဒၣ်လၢဂ့ၢ်ဝဲန့ၣ်ဒီး တဘ့ၣ်လီၤဝဲဒၣ် ခီပညီတဘ့ၣ်လီၤဝဲဒၣ် မၤဘၣ် ခီပညီတသုးလီၤမၤဘၣ်မး. ဖဲလၢတသုးလီၤမၤခါန့ၣ်န့ၣ် ဖျိစီထံတဂၤန့ၣ် ခီပညီဒုးပာ်လီၤသးလၢတၢ်လီၢ်ဖဲန့ၣ်ဒီးဖးန့ၣ်လီၤ. နမ့ၢ်တသ့ၣ်ညါဝဲလၢခိၣ်နၢ်လဲၤဘၣ်ဒီးကယၢ်တဘၣ်ဘၣ်. ဒီးအဝဲန့ၣ်ခးပိာ်ထီၣ်ကျိ, တုၤလၢခးပိာ်ထီၣ်ကျိန့ၣ် အဝဲခးပိာ်ထီၣ်ကျိ, ဒီးအဝဲန့ၣ်န့ၣ် တဲအါလိာ်အသးဒီးအဝဲန့ၣ်န့ၣ် သုးခိၣ်တဂၤန့ၣ် ပယီၤသုးခိၣ်တဂၤ ဒီးအဝဲန့ၣ် ဖဲတဲအါတဲဂီၢ်လိာ်အသးဆၢကတီၢ်န့ၣ် သုးခိၣ်တဂၤတဲအီၤလၢ ယကကွံာ်လီၤစုမ့ၣ်ပိၢ်မ့ၢ်တၢ်ဆ့ဆီကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် အဝဲတဲဒၣ်လၢနဟဲဘၣ်ဖဲအံၤဒီး နကဘၣ်မၤဒ်တၢ်သိၣ်တၢ်သီတၢ်ဘျၢသၢ အဝဲတဲဒ်န့ၣ်. ဘၣ်ဆၣ်ဒီး ဖဲလၢပှၤဟဲက့ၤပူၤတယံာ်မးန့ၣ် အဝဲမ့ၢ်ပှၤဝဲန့ၣ်န့ၣ် ပှၤလဲၤဖီၣ်တဘျီဃီလီၤ. ယဆိကမိၣ်သးကမ့ၢ်ဒၣ်အခိၣ်အနၢ်ဝဲန့ၣ်အပှၤလီၤ. အဃိသတးန့ၣ်န့ၣ် ပယီၤကစၢ်ကဒဲကဒဲအဝဲသ့ၣ်တဖၣ် မၤစၢၤလိာ်အသးနာ်က့ဒ်လဲၣ်လဲၣ်န့ၣ် မ့ၢ်တုၤလၢဘၣ်ဖီၣ်လိာ်အသး မ့ၢ်တုၤလၢဘၣ်မၤဝဲန့ၣ် အဝဲခီပညီန့ၣ် တသးကညီၤလိာ်အသးနီတမံၤဘၣ်. အဃိသတးန့ၣ်န့ၣ် မ့မ့ၢ်လၢပှၤလၢနတမၤစၢၤအီၤဒီး နဘၣ်ပလီၢ်သးယ့ၣ် မ့မ့ၢ်လၢပယီၤန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ်တခါ တၢ်လၢယအဲၣ်ဒိးပာ်ဖျါထီၣ်တခါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးပာ်ဖျါဒၣ်လၢအဝဲန့ၣ် မိၢ်ပံၤသံးပၣ်တံၣ် ခီပညီ မိၢ် state မိၢ် state အဝဲန့ၣ်န့ၣ် မိၢ် new state party ဒီးအဝဲန့ၣ် AD မ့ၢ်နီၤ. တၢ်လၢ AD န့ၣ်အထီန့ၣ် anti အဝဲန့ၣ်န့ၣ် dictatorship ခီပညီန့ၣ် ပကတဲလၢမိၢ်ပံၤသံးပၣ်တံၣ် ဒီးအဝဲန့ၣ်န့ၣ် ပှၤလၢအထီဒါဝဲဒၣ် မီၤစိရိၤသနူသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးဒီး လဲၤခးဝဲဒၣ်တၢ်ဖဲပယီၤအိၣ်ဝဲဒၣ်တၢ်လီၢ်ဖဲ သံဖြူဇရပ် အဘၢၣ်စၢၤ ဒီးမူဒိၣ်အဘၢၣ်စၢၤ လဲၤနုာ်လီၤခးဝဲဒၣ်ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် တဲရှဲလ့ပာ်ဖျါဝဲလၢတၢ်ကစီၣ်ပသးလၢခဲန့ၣ် ပာ်ဖျါထီၣ်ဝဲ ဒီး People's Spring န့ၣ် ပာ်ဖျါထီၣ်ဝဲ လၢအဝဲန့ၣ်န့ၣ် ပှၤလဲၤခးထီၣ်ဝဲ လဲၤပာ်လီၤဝဲဖဲန့ၣ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးကသံဝဲဒၣ်ယဲၢ်ဂၤန့ၣ် ကွဲးလီၤဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤန့ၣ်သ့ၣ်ညါဝဲဒၣ်ဒ်လဲၣ်န့ၣ် အဝဲ ခီပညီထံဖိကီၢ်ဖိန့ၣ်အိၣ်လၢတၢ်ဖီလာ်သ့ၣ်တဖၣ်န့ၣ် UG အိၣ်စ့ၢ်ကီးမ့ၢ်နီၤ. အဝဲန့ၣ်ဒီး ပာ်ဖျါထီၣ်ဒၣ်လၢဖဲလၢအဝဲလဲၤခးဝဲဒၣ်အဆၢကတီၢ်န့ၣ် ပယီၤအသုးသ့ၣ်တဖၣ်န့ၣ် ပ့းကွံာ်ဝဲဒၣ်ကျဲဖဲန့ၣ်တနၣ်ရံၣ်, ပ့းကွံာ်ဝဲဒၣ်ကျဲဖဲန့ၣ်တနၣ်ရံၣ်ဒီး မၢဝဲဒၣ် ambulance အကါလဲၤ ဒီးအဝဲလဲၤဟံးကွံာ်ဝဲဒၣ်ပှၤဆူးပှၤဆါသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါထီၣ်ဝဲတၢ်ကစီၣ်တခါန့ၣ် ယဟံးန့ၢ်အီၤလၢ People's Spring အပူၤ ကွဲးလီၤဝဲဒၣ်ဒ်လဲၣ်န့ၣ် အဝဲဖဲမဟါတနံၤန့ၣ် တၢ်ဂ့ၢ်တၢ်ကျိၤခါအံၤ ခီပညီအတၢ်ပိာ်ထွဲလီၤမး ပယီၤအသုးအကဘီယူၤလၢအဝဲန့ၣ်န့ၣ် ပှၤခးအီၤ ကဆ့ၣ်ခးအီၤဘၣ်ဒိတဘ့ၣ် ဒီးတဟးဂီၤဝဲတဘျီဃီဘၣ်ဒီး က့ၤဝဲဒၣ်တုၤလၢအဝဲန့ၣ် ဆွ့ၣ်ကိအသဝီပူၤက့ၤကၠီၣ်လီၤဝဲဒၣ်ဖဲန့ၣ် ဒီးတုၤလၢခဲအံၤန့ၣ် တဲဝဲဒၣ်လၢအဝဲန့ၣ်န့ၣ် အဝဲတဟးထီၣ်ဒံးဘၣ် ဒီးကဆ့ၣ်ဃီန့ၣ် လီၤတံၢ်ပကတဲလၢ PDF မ့ၢ်ဂ့ၤ ကဆ့ၣ်မ့ၢ်ဂ့ၤန့ၣ် ကွၢ်ယူၤဝဲဒၣ်လီၤ. ခီပညီကဘီယူၤန့ၣ် က့ၤဖဲန့ၣ် okay က့ၤဖဲန့ၣ်ဝံၤလံ နက့ၤဖဲန့ၣ်ဒီး အဝဲ ကၠီၣ်လီၤလီၤ နကဘၣ်ဟးထီၣ်မး ခိၣ်လၢမဟါတုၤလၢခဲအံၤတနံၤညါအံၤနာ်က့န့ၣ် ကဘီယူၤန့ၣ်တဟးထီၣ်ဒံးဘၣ်. နခီပညီဒီး ယဆိကမိၣ်သးကဘၣ်ဒိဝဲဒၣ် ဖးဒိၣ်စ့ၢ်ကီး ဒ်အပူၤကွံာ်န့ၣ် မဟါကိၣ်ပကတဲလၢ သုးကယဲၢ်ခးလၢ တၢ်ဒုးအဒံးတစးအီၤကဒံး ခီဖျိဟဲဆှးတၢ်လီၢ်တၢ်ကျဲအဃိသတးန့ၣ် ပှၤခးအီၤဒီး က့ၤကၠီၣ်လီၤလၢကမုၢ်သဲးပူၤန့ၣ် အအိၣ်တံၢ်တၢ်တဘျုးသီက့ၤနီၤ တသီခံသီလၢပံးက့ၤဝဲ ဝံၤဒီးက့ၤမီက့ၤလီၤ. ဘၣ်ဆၣ်နာ်က့မ့မ့ၢ်လၢကဆ့ၣ် အတၢ် ဟိတၢ်ဂဲၤမ့ၢ်နီၤ လၢအခးဝဲဒၣ်မဟါတဘ့ၣ်ဒီး တုၤလၢခဲအံၤန့ၣ် အတၢ်တဟးထီၣ်က့ၤဒံးဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်နီၤ. ဒီးဆူညါတခါ တၢ်ကစီၣ်တခါန့ၣ် ယဟံးန့ၢ်လၢ People's Spring အပူၤစ့ၢ်ကီးလီၤ. အဝဲစးထီၣ်လၢ ခီပညီခိၣ် အဝဲန့ၣ်န့ၣ် ခိၣ်စးထီၣ်ဝံၤအလီၢ်ခံန့ၣ် အဝဲ ပယီၤအကဘီယူၤမ့ၢ်နီၤ တမ့ၢ်ပယီၤခဲလၢာ်ဘၣ်. အဝဲန့ၣ် မီၤစိရိၤအကဘီယူၤလၢဟးခးတပျုာ်တပျီၤဝဲဒၣ်ထံဖိကီၢ်ဖိဒီးဟးခးမၤပျုၤမၤဖုးဝဲဒၣ်ထံဖိကီၢ်ဖိန့ၣ် အဝဲအကဘီယူၤခဲလၢာ်န့ၣ် ပှၤခးအီၤလီၤတံၢ်ဝဲဒၣ်ခွံဘ့ၣ်လံန့ၣ်လီၤ. ခွံဘ့ၣ်န့ၣ် မ့ၢ်ကွၢ်လၢ KIA န့ၣ် ခးဝဲဒၣ်လီၤတံၢ်ဝဲဒၣ်လွံၢ်ဘ့ၣ် ဒီးမ့မ့ၢ်လၢပှၤကညီန့ၣ် ခးဝဲဒၣ်လီၤတံၢ်ဖဲသကါညီနီၤ အဟီၣ်ကဝီၤန့ၣ်တဘ့ၣ်, ဒီးမ့မ့ၢ်လၢ အန့ၣ်ခဲလၢာ်ယဲၢ်ဘ့ၣ်လံ, ဒီးလၢမိၢ်မီၢ်မျိန့ၣ်န့ၣ် ပှၤခးအီၤလီၤတံၢ်ဒ်စ့ၢ်ကီးဒီး AA န့ၣ်ခးလီၤတံၢ်စ့ၢ်ကီး, နာ်က့န့ၣ် ပှၤခးအီၤလီၤတံၢ်ဝဲဒၣ်လၢ ကရံၣ်နံၣ်န့ၣ် ပှၤခးအီၤလီၤတံၢ်ခံဘ့ၣ်, လၢမ့ၢ်ဒၣ်ကလလတၢ်ခးဝဲတဘ့ၣ် ဒီးအဝဲန့ၣ် ပကတဲလၢ KA အပှၤမၤသကိးတၢ်သ့ၣ်တဖၣ်ခးဝဲလီၤတံၢ်စ့ၢ်ကီးတဘ့ၣ်န့ၣ်လီၤ. ဒီးကဘီယူၤခဲလၢာ်န့ၣ် နကွဲးဝဲဒၣ်တတိၤတန့ၢ်လၢၤဘၣ်, မ့ၢ်ကွဲးနီၣ်ဒီးတတိၤန့ၢ်ဧါ, ခီပညီမုၢ်နံၤမုၢ်သီန့ၣ် ကွဲးနီၣ်ဝဲခဲလၢာ်လီၤ. စးလၢ 2021 တုၤလၢခဲန့ၣ် ခးဝဲဒၣ်လီၤတံၢ်ဝဲဒၣ်ခွံဘ့ၣ်န့ၣ် ခီပညီတၢ်သ့ၣ်ညါအီၤလီၤတံၢ်လီၤဆဲးလၢအဝဲန့ၣ် ဟးဂီၤအိၣ်ဒီးက့ခီလီၤတံၢ်လီၤဆဲးလီၤ. နာ်က့လၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ပှၤတထၢနုာ်အီၤလၢစရီပူၤဒံးဘၣ်. နာ်က့န့ၣ် ပှၤခးဝဲဒၣ်လီၤတံၢ်ဝဲဒၣ်နၤဒိၣ်ကတၢၢ်ဝဲဒၣ်လၢအဝဲန့ၣ် jet fighter တဘ့ၣ်လၢကဆံးခးဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် နမ့ၢ်ကွၢ်က့ၤအပှ့ၤလၢ Google ပူၤန့ၣ် အပှ့ၤအိၣ်ခဲလၢာ်လီၤ. အဝဲန့ၣ်န့ၣ် မ့မ့ၢ်လၢခးဝဲဒၣ်န့ၣ် ဒ်သိးအဝဲန့ၣ်န့ၣ် ဒ်သိး KIA ခးလီၤတံၢ်ဝဲဒၣ်လၢအဝဲန့ၣ်န့ၣ် jet fighter န့ၣ် အဝဲန့ၣ်န့ၣ် နမ့ၢ်ကွၢ်လီၤတံၢ်အပူၤန့ၣ် ကအိၣ်ဝဲဒၣ် dollar န့ၣ် အိၣ်ဝဲဒၣ် 85 million မ့ၢ်နီၤ, 85 million ဒီးတုၤလၢ အဝဲန့ၣ်န့ၣ် ပကတဲလၢ 109 အဝဲန့ၣ်န့ၣ် million မ့ၢ်နီၤ. အဃိသတးန့ၣ်ဒီး အဝဲ မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဒီးဒ်န့ၣ်အသိးန့ၣ် ပှၤခးလီၤတံၢ်အသးခဲလၢာ်န့ၣ် အပှ့ၤဆံးကတၢၢ်ဝဲဒၣ် တဘ့ၣ် အဝဲကွဲးဒၣ်လၢ K8W, K8W န့ၣ် အပှ့ၤန့ၣ်ကလီၤတံၢ်ဝဲဒၣ်ဖဲ dollar န့ၣ် 8.5 million မ့ၢ်နီၤ, 8.5 million, 8.5 million မ့ၢ်နီၤ. ဒီးမ့မ့ၢ်လၢ အဝဲန့ၣ်န့ၣ် ဘၣ်ဃးလၢ MiG 17 မ့ၢ်ဂ့ၤ, MiG 20 မ့ၢ်ဂ့ၤ, တၢ်ကျါန့ၣ်န့ၣ် အဝဲ အပှ့ၤန့ၣ်ကအိၣ်ဝဲဒၣ်ဖဲ 35 ဒီးတုၤလၢ 50 million အဃိသတးန့ၣ်န့ၣ် နမ့ၢ်ကနၣ်ထံက့ၤလၢ အပှ့ၤအကလံၤခဲလၢာ် ပှၤခးလီၤတံၢ်တၢ်ခွံဘ့ၣ်, ဒီးတနီၤနီၤန့ၣ်ခးဝဲ ဟးမီဝဲန့ၣ် ကစၢ်ဟးဂီၤအိၣ်စ့ၢ်ကီး, စးထီၣ်ဖဲခိၣ်ဝ့ၢ်လီၢ်ခံန့ၣ် ကဘီယူၤန့ၣ် ပှၤမၤလီၤတံၢ်တၢ်ခဲလၢာ်န့ၣ် နမ့ၢ်ပဒွးခးမးန့ၣ် ကလီၤတံၢ်ဝဲဒၣ် ပကတဲလၢ 500 million မ့ၢ်နီၤ, ကလီၤတံၢ်ဝဲဒၣ်က့ယိၤန့ၣ် က့ dollar န့ၣ် ကအိၣ်ဝဲဒၣ်လၢ အကလီၢ် 500, ထံလီၤအဝဲန့ၣ်န့ၣ် ကဘီယူၤအပှ့ၤလၢဟးဂီၤလီၤ, နမ့ၢ်အချံအသၣ်န့ၣ် တပာ်ဒံးဘၣ်. အဃိသတးန့ၣ်န့ၣ် ပကွၢ်တၢ်ဒုးတၢ်ယၤဝဲအကဲဘျုးဒ်လဲၣ်ဒီး အမၤလၢာ်ဂီၤထံဖိကီၢ်ဖိအကျိၣ်စ့ဒ်လဲၣ်န့ၣ် သုတယၢၤဘၣ်လီၤမ့ၢ်နီၤ. အဝဲန့ၣ်ခီဒုး တၢ်ကဘီယူၤတဘ့ၣ်တဘ့ၣ်အပှ့ၤ 10 ဒၣ် မ့မ့ၢ်လၢအဝဲကဲဒၣ်ယံၤထိၣ်ယံၤအဃိသတးဒီးပှ့ၤဝဲန့ၣ်လီၤ. ဒီးပှ့ၤကွံပှ့ၤခီဝဲဒၣ်ကအိၣ်လီၤ. ပယီၤန့ၣ် နမ့ၢ်ကွၢ်ထံက့ၤလၢအမၤဒၣ် G3 G4 အကၢ, G3 G4 အကျိချံန့ၣ် တုၤလၢခဲအံၤန့ၣ် ယၢၤပနံးဟဲမၤနီၤန့ၣ် တုၤလၢခဲအံၤန့ၣ် အဒၣ်လဲာ်န့ၣ် အဝဲ ပကတဲလၢလိၣ်က့ၤဝဲအပှ့ၤတစံးဒံးဘၣ် နာ်က့ဟီဒီး အဝဲသ့ၣ်စဲဒၣ်လၢ contract အဖီခိၣ်လီၤ. အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ ပအဲၣ်ဒိးတဲဖျါထီၣ်န့ၢ်ပုၢ်ဝဲၢ် လၢအတသ့ၣ်ညါဒံးဝဲသ့ၣ်တဖၣ် ကဘီယူၤတဘ့ၣ်န့ၣ်အပှ့ၤထဲလဲၣ် ကဘီယူၤတဘ့ၣ်န့ၣ်အပှ့ၤထဲလဲၣ် န့ၣ်လီၤ. နာ်က့ဒီးနမ့ၢ်ဒွးကီးလၢက့ယိၤဒုးလဲၤတကျါဒါလီၤ. ဒီးနမ့ၢ်ဒွးလၢက့ပယီၤဒုး အဝဲ တလိၣ်လၢနတဲဘၣ် နဝံမးနဝံတကဲလၢၤဘၣ်. အဃိသတးန့ၣ်မ့ၢ်ဝဲဒၣ်တၢ်လၢ ပအဲၣ်ဒိးပာ်ဖျါဒီးပအဲၣ်ဒိးတဲန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်တဖၣ်ဒုးကမၤဒ်လဲၣ်ဒုးတသ့ၣ်ညါဘၣ်ဆူညါတခါ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢကချ့ၣ်အတၢ်ဒုးတၢ်ဘၣ်ထွဲလိာ်သး ကချ့ၣ်တၢ်ဒုး, ကချ့ၣ်တၢ်ဒုးန့ၣ် ပယီၤသုးကျိၤမဟါကိၣ်န့ၣ် ထီၣ်ဝဲဒၣ်လၢ မူကိ မူမံတပၤန့ၣ် ဖးကါ sorry ဖးကါတပၤန့ၣ် ပယီၤန့ၣ်ထီၣ်ဝဲဒၣ်သုးကျိၤန့ၣ် သၢဘိ, ဘၣ်ဆၣ်သနာ်က့န့ၣ် ဖဲလၢအကဘီယူၤလီၤတံၢ်ဝံၤအလီၢ်ခံဒီး ပကတဲလၢတၢ်ပျံၤတၢ်ဖုးဒီးတၢ်ကလီၤဘၣ်အီၤ ဒီးပကတဲလၢတၢ်ပျံၤတၢ်ဖုးကလီၤဘၣ်အီၤဒီးမ့ၢ်အတၢ်ဘၣ်ဒိဘၣ်ထံးဒီးတုၤလၢ ဗျူဟာမှူး န့ၣ်န့ၣ် ဘၣ်သံမ့ၢ်နီၤ. အဃိသတးန့ၣ်န့ၣ် တဂီၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ အဝဲပယီၤသုးကျိၤလၢလဲၤဝဲဒၣ်သၢဘိန့ၣ် ခဲအံၤန့ၣ် ခံဘိန့ၣ် ဖဲလဲၤမဟါန့ၣ် ကတုၤလၢအဝဲန့ၣ် ဖးကါ အဝ့ၢ်ပှၤဂီၢ်န့ၣ် အိၣ်တ့ၢ်လၢစှၤလီၤမး. ဘၣ်ဆၣ်သနာ်က့န့ၣ် တုၤလၢ KIA KIO PDF သ့ၣ်တဖၣ်တပျုာ်အီၤန့ၣ် အဝဲ အသုးကျိၤခံဘိန့ၣ် ဘၣ်ဂုၤက့ၤဝဲဒၣ်အခံ, ဘၣ်ဂုၤက့ၤဝဲဒၣ်အခံန့ၣ်လီၤ. ဒီးဘၣ်ဂုၤက့ၤအခံ ဒီးတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ဂုၤက့ၤအခံအီၤဒုးမ့ၢ် ဂုၤက့ၤအခံလၢကလဲၤဆူမဲာ်ညါအဂီၢ်, ဂုၤက့ၤအခံလၢ ကတဖှူ ကခါဃီန့ၣ်အဂီၢ်ဒီး တယါတဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ် တၢ်ခဲလၢာ်န့ၣ် အဝဲအိၣ်ဒီး တၢ်ခဲလၢာ်န့ၣ်အိၣ်ဒီးအသိသ့ၣ်အလၤကပီၤလီၤ. လၢနမၤတၢ်တခါအဃိသတးန့ၣ် အလုၢ်အပှ့ၤအပှ့ၤအကလံၤအိၣ်လီၤမ့ၢ်နီၤ. တမ့ၢ်လၢနမၤတၢ်ဒီးအပှ့ၤအကလံၤန့ၣ်တအိၣ်တမ့ၢ်ဘၣ်. ပကွၢ်က့ၤတနံၤညါအံၤန့ၣ် သုးက့နွံအပှၤန့ၣ် အဝဲထီၣ်ဝဲဒၣ်စခါန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီး တနံၤညါအံၤ ကွဲးလီၤဝဲဒၣ်ဒီးဖဲသုးရ့ၣ် 22 အဟီၣ်ကဝီၤန့ၣ်ဒီး အဝဲသုးမုၢ်ဒိၣ်လၢဟဲက့ၤလၢတၢ်မၤနၢၤပူၤသ့ၣ်တဖၣ်န့ၣ် KNDO ဒီး KNLA သ့ၣ်တဖၣ်န့ၣ် ဒီး PDF သ့ၣ်တဖၣ် တၢ်မၤလၤကပီၤအီၤ ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးအီၤဒီး ပကတဲ ပှၤနီၣ်ဂံၢ်နီၣ်ဒွးလၢပှၤလဲၤထီၣ်ဝဲဒၣ်တၢ်မၤလၤကပီၤတဘျီညါန့ၣ် ကအိၣ်ဝဲဒၣ်ပှၤ 100 ဘျဲၣ်ဃၣ်ဃၣ်န့ၣ် အဝဲ KRC ကွဲးလီၤစ့ၢ်ကီးဝဲဒၣ်တၢ်ကစီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢအဝဲန့ၣ် ပှၤကတိၤဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤသုးဖိလၢယထံၣ်လၢပှၤ Facebook တဂၤမုၢ်လၢ် အဝဲပာ်လီၤဝဲဒၣ်မ့ၢ်နီၤ. အဝဲန့ၣ်ပှၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤသုးဖိတဂၤ ခီပညီန့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်ပှၤသုးဖိတဂၤ တဲဝဲဒၣ်ဒ်န့ၣ်လီၤ. ပမ့ၢ်ခိၣ်နၢ်လီၤန့ၣ် ခီပညီန့ၣ် တမ့ၢ်လၢပဒုးတၢ်ယၤတၢ်ဝဲန့ၣ် တမ့ၢ်လၢပမၤတဂၤဘၣ်. မ့ၢ်ဒၣ်ပဖံးသကိးမၤသကိး ဒီးမ့ၢ်ဒၣ်ပဖံးသကိးမၤသကိးဒီဒူၣ်ဒီထၢလီၤ. ဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်အိၣ်ဘှံးကလာ်ဘှီးကလာ်ဘၣ်ဆၣ်န့ၣ် တမ့ၢ်လၢအိၣ်ဃိဒိဘၣ်. အဝဲသ့ၣ်တဖၣ်န့ၣ် ဒ်တၢ်ရဲၣ်တၢ်ကျဲၤ ဒ်တၢ်အိၣ်သးအသိးန့ၣ် အဝဲသ့ၣ်တဖၣ်န့ၣ် ရဲၣ်ကျဲၤဝဲဒၣ်ကွ့ၢ်ကွ့ၢ်လီၤ. ဆူမဲာ်ညါန့ၣ် တၢ်မၤကအိၣ်ဒ်လဲၣ်, ဆူမဲာ်ညါန့ၣ် တၢ်လဲၤကအိၣ်ဒ်လဲၣ်န့ၣ် အဝဲဘၣ်ရဲၣ်ကျဲၤဝဲလီၤ. တမ့ၢ်လၢခိၣ်နၢ်သ့ၣ်တဖၣ်န့ၣ် အိၣ်မံခ့မံသပ့ၤ ဒီးဘံၣ်လီၤမ့ၢ်ဒီးအိၣ်ဒ်န့ၣ်တမ့ၢ်ဘၣ်. အဝဲန့ၣ်ခီဖျိလၢ အဝဲသ့ၣ်တဖၣ်မံနီၣ်ဒီး အိၣ်ကနၣ်တၢ် ခီပညီန့ၣ် တၢ်ဖံးတၢ်မၤန့ၣ် ကလဲၤအသးဒ်လဲၣ် ကမၤဒ်လဲၣ် ဒီးအဝဲန့ၣ်အိၣ်လီၤ. ဒီးအဝဲလၢပှၤကွဲးလၢ်လၢ KRC အပူၤန့ၣ် ကွဲးလၢပူပီ ဒီး KNDO ဒီး KNLA လီၤ. ဘၣ်ဆၣ်သနာ်က့ ပှၤလဲၤ comment တၢ်တဂၤန့ၣ်မ့ၢ်ပယီၤဧါမ့ၢ် တဲဘၣ်မနုၤဃိလၢပှၤကွဲးလီၤလၢ KNDO ဒီး KNLA ဘၣ်မနုၤဃိလၢပှၤတကွဲးဝဲဒၣ်ဒီး PDF ဘၣ်လဲၣ်န့ၣ် အဝဲသံကွၢ်လီၤတၢ်ဒ်န့ၣ် ဖဲလၢအသံကွၢ်တၢ်ဒ်န့ၣ်အဆၢကတီၢ်န့ၣ် ယသကိးတဂၤ ပှၤလဲၤ comment တဂၤ ယသကိးမတၤဒ်သ့ၣ်ညါဘၣ်. အဝဲလဲၤတဲဒၣ်လၢခီပညီပှၤကွဲးလီၤလၢပူပီလံဒီး အဝဲပာ်ဃုာ်ခဲလၢာ်လံသၢ အဝဲလဲၤဆိနီၤဆါ KRC လၢ ခီပညီတကွဲးလီၤဝဲဒၣ်စုဒ့ခီၣ်ဒ့ဘၣ်. ခီပညီစုဒ့တအိၣ်ဘၣ် အဲၣ်ဒိးတဲဝဲဒ်န့ၣ်. ဘၣ်ဆၣ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဖံးတၢ်မၤခဲလၢာ်န့ၣ် မ့ၢ်ဒၣ်တၢ်ပာ်ဖှိၣ်မၤသကိးလီၤ. ပှၤလၢတၢ်တကွဲးဖျါမံၤဒၣ်လဲာ်န့ၣ် အဝဲန့ၣ်န့ၣ် ကပာ်ဃုာ်ပာ်ဂီၢ်ဝဲဒၣ်န့ၣ်လီၤန့ၣ် အဝဲပတဲသ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါထီၣ် ဒီးပအဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢမ့ၢ်အီၤလဲၣ် အတၢ်ပာ်ဒ့ပာ်ကမၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ် အကလုာ်ကလုာ်လီၤ. ဖဲမုၢ်ဂီၤန့ၣ် ယတဲလၢအခိၣ်တီလံ နယသးပ့ၤနီၣ် လၢယကတဲကတၢၢ်ကီးဃီ, အဝဲန့ၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, မ့ၢ်အီၤလဲၣ်တဲဝဲဒၣ်လၢခီဖျိလၢထံလီၢ်ကီၢ်ပူၤန့ၣ် တၢ်ပှ့ၤထီၣ်တၢ်ကလံၤထီၣ် ကိၣ်စ့နူသ့ၣ်တဖၣ်န့ၣ် အပှ့ၤထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လၢမနုၤအဃိလဲၣ်န့ၣ် ခီဖျိလၢအဝဲန့ၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ် တမၤတၢ်လၢထံလီၢ်ကီၢ်ပူၤဘၣ်. ပှၤထံဖိကီၢ်ဖိသ့ၣ်တဖၣ် တမၤကစၢ်တၢ်မၤဘၣ်. ဟးမၤတၢ်လၢပှၤထံ ဟးမၤတၢ်လၢပှၤကီၢ် အဲၣ်ဒိးလဲၤကဲအီၤပှၤပျဲၢ်အဃိသတးန့ၣ်ဒီး အဝဲ ခီပညီတၢ်ပှ့ၤထီၣ်ကလံၤထီၣ်လီၤ. ဒီး ယသကိးလၢညါတဂၤတဲဝဲန့ၣ် ပှၤလိၣ်အီၤလၢကီၢ်ပယီၤအပူၤ ဒီးမ့ၢ်တလိၣ်ထီၣ်ဘၣ်န့ၣ် မ့ၢ်တလိၣ်ထီၣ်ဘၣ်လၢကီၢ်ပယီၤပူၤ ဒီးမ့ၢ်တလိၣ်ထီၣ်ပှၤဟီၣ်ခိၣ်ဖိဘၣ်န့ၣ် အဂ့ၤကတၢၢ်တဟီလၢမ့ၢ်တလိၣ်ထီၣ်လၢ ပှၤဟီၣ်ခိၣ်ဖိဘၣ်လီၤန့ၣ် အဝဲတဲဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး ထံဖိကီၢ်ဖိသ့ၣ်တဖၣ်ဒီး အဟီၣ်ခိၣ်ကပံာ်အိၣ်လၢထံလီၢ်ကီၢ်ပူၤဒီးတအဲၣ်ဒိးဟးဘၣ်. ခီဖျိလၢမ့ၢ်အီၤလဲၣ်အတၢ်ဖံးအၢမၤအၢ မီၤစိရိၤသ့ၣ်တဖၣ်အတၢ်တိစူၢ်မၤနၢၤဒံးအဃိသတးဒီး ပှၤဃ့ၢ်ထီၣ်လီၤန့ၣ် တမ့ၢ်လၢပှၤဃ့ၢ်မုာ်ဟးမုာ်နီတဂၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ် ဒီးပှၤကိးဂၤဒဲးဒၣ်အိၣ်လၢလီၢ်ကၠံမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ အိၣ်လၢယိၤကီၢ်မ့ၢ်ဂ့ၤဒၣ်သ့ၣ်ညါလီၤန့ၣ် မ့တမ့ၢ်လၢတၢ်ဆီၣ်တံၢ်မၤဒီး မတၤတဂၤမးဟးတမုာ်ဘၣ်. ဖဲအီၣ်ခုကွီၢ်တၢ် ဒီး မၤလဲလံာ်လဲကါ ပကတဲ micro business အိၣ်ဒီဒူၣ်ဒီထၢ, ဝံလဲအီၣ်တၢ်တဝံချၢတဝံချၢနာ်က့န့ၣ် ပှၤမၤသ့န့ၣ် ပှၤသိအီၣ်သ့န့ၣ် ပအီၣ်သ့လီၤမ့ၢ်နီၤ. ခီဖျိလၢတၢ်ဆီၣ်တံၢ်မၤနၢၤခဲအံၤဒီး ပှၤအိၣ်နာ်က့ဒီးတၢ်ဘၣ်ပျံၤကဘီယူၤယံၤ ဒီးတၢ်အိၣ်သးအကလုာ်ကလုာ်ယါန့ၣ်မ့ၢ်နီၤ. အဃိသတးန့ၣ် ပကနၢ်ပၢၢ်သကိးန့ၣ်လီၤ. ဒီးဆူညါတခါန့ၣ် ခီဖျိလၢပယီၤန့ၣ် မီၤစိရိၤန့ၣ် ပှၤခးဝဲဒၣ်ဒ်သိးသၣ်ဒီၣ်စခါမ့ၢ်ဂ့ၤ, ဘယ့ၣ်နီၣ်စခါမ့ၢ်ဂ့ၤ, ဒီးတီအူကဘီယူၤပျီမ့ၢ်ဂ့ၤန့ၣ် ပထံၣ်ဘၣ်လၢ ပယီၤသုးသ့ၣ်တဖၣ်န့ၣ် ခဲအံၤန့ၣ် ပရဲလိာ်ကျိမုၢ်ထီၣ်ဒီတဘိန့ၣ် မၤပျံၤမၤဖုးဝဲဒၣ်ကမျၢၢ်သ့ၣ်တဖၣ်လၢ ကဘီယူၤလီၤ. ဖဲမဟါန့ၣ် ဒ်သိးလီၢ်မုၢ်အသီ အဟီၣ်ကဝီၤဒ်သိးပကတဲလၢ အဘူးဒီး လၢၢ်ဒိၣ် ဒီးအဝဲန့ၣ်န့ၣ် ပကတဲနါသးကွ့ အဘၢၣ်စၢၤန့ၣ် ဒ်သိးအတၢ်ဒိၣ်စိသ့ၣ်တဖၣ်ခဲအံၤက့ၤအဂီၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဟဲတ့ၢ်လီၤဝဲဒၣ်ကဘီယူၤန့ၣ် ဖဲမနၤန့ၣ် ခးတဘျုးဝီလံ. ဒီးပယီၤဒ်သိးဆွ့ၣ်က့ၤနာ်က့ စးလၢပှၤမၤန့ၢ်ဝဲဒၣ်ကိ ဟဲကီမနုၤန့ၣ် ငါ ဆံကိန့ၣ် ဝံၤအလီၢ်ခံန့ၣ် ပယီၤသ့ၣ်တဖၣ်န့ၣ် ထိဝဲဒၣ်သုးကျိၤ အါအါဂီၢ်ဂီၢ်, ထိဝဲဒၣ်သုးကျိၤဒီးသုးက့သၢအပှၤသ့ၣ်တဖၣ်နာ်က့န့ၣ် မၤတပှၢ်လီၤ. တုၤလၢပှၤမၤအီၤဘျီန့ၣ် အဝဲ ပကတဲလၢ တုၤလၢပှၤမၤအီၤဘျီန့ၣ် အဝဲ ပကတဲလၢ အဘၣ်သံဘၣ်ပှၢ်စ့ၢ်ကီးန့ၣ် အိၣ်ဝဲဒၣ်လီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢတၢ်လီၢ်ကိးတီၤဒဲးန့ၣ် ကိးမုၢ်နံၤလီၤ. ပတဲသ့လီၤမ့ၢ်နီၤ. အဃိသတးန့ၣ် သုးက့ခံတပၤစ့ၢ်ကီးနာ်က့န့ၣ် အဝဲ မ့ၢ်ဝဲဒၣ် တၢ်လီၢ်လၢအဘူးဒီးန့ၢ်ပံၤဒီး အဃိသတးန့ၣ်န့ၣ် ပယီၤနာ်က့ခဲအံၤန့ၣ် တရူးဘီဘ့ၣ်သရၣ်ဒိၣ်မးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.